ခိၣ်နၢ်တဖၣ်လၢအတၢ်ကတိၤလုၢ်ဒိၣ်ပှ့ၤဒိၣ်တဖၣ် ဖဲပကထံၣ်န့ၢ်ဘၣ်အီၤ ဒီးပသ့ၣ်ညါတနီၤအဃိသတးဒီး တၢ်ကတိၤလုၢ်ဒိၣ်ပှ့ၤဒိၣ်ဒ်သုတဖၣ်န့ၣ် ပဝဲကဲထီၣ်တၢ်မၤလိလၢပဂီၢ်သ့စ့ၢ်ကီး အဃိသတးဒီး ဆၢမုၢ်လၢ်သုလၢသုကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢသုဂီၢ်ဒီး သုကပာ်ဃုာ်ပှၤဟီၣ်ဖိဖိသး ပှၤတဲတဂၤမ့ၢ်ဒၣ် ပကီၢ်ခိၣ်စီၤဘးအူကၠံ တၢ်ကတိၤလုၢ်ဒိၣ်ပှ့ၤဒိၣ်အါမး ဘၣ်ဆၣ်ပာ်လီၤလွံၢ်ထံၣ်လၢမ့ၢ်ဒၣ် တၢ ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ခံ ကညီစုကဝဲၤကဘၣ်အိၣ်လၢကညီစုပူၤလီၤ. သၢ ကညီကီၢ်န့ၣ်ကဘၣ်တၢ်ပာ်ပနီၣ်အီၤအလၢအပှဲၤလီၤ. လွံၢ် ကညီဖိန့ၣ်ကဘၣ်စံၣ်ညီၣ်တီနံၤအဘူၣ်အတီၢ်ဒၣ်ဝဲ, ခီပညီပှၤဂၤန့ၣ် စံၣ်ညီၣ်န့ၢ်ပှၤပတအဲၣ်ဘၣ်. ပကီၢ်န့ၣ်ပှၤကဘၣ်သ့ၣ်ညါပာ်ကဲန့ၢ်ပှၤ, ပစုကဝဲၤန့ၣ်ထီဘိ ကဘၣ်အိၣ်လၢပစုလီၤ ပာ်လၢပှၤဂၤစုတန့ၢ်ဘၣ်. ဒီးအခီၣ်ထံးတမံၤလၢကတိၤတၢ်ပာ်လီၤစုကဝဲၤ လၢဘၣ်ဃးဒီးတၢ်ပာ်လီၤစုကဝဲၤန့ၣ် လၢဝဲတဘၣ်တဲဘၣ် တဘၣ်ကတိၤဘၣ်. အဝဲန့ၣ်ပကီၢ်ခိၣ်စီၤဘးအူကၠံအတၢ်ကတိၤမၤလိပိာ်လိသ့ၣ်တဖၣ်လီၤ. အဃိသတးဒီး ပာ်လီၤစုကဝဲၤအဂ့ၢ်တဂ့ၤန့ၣ် လၢဝဲတဘၣ်တဲဘၣ်. ပာ်လီၤစုကဝဲၤန့ၣ် ခံခါန့ၣ်လၢ ပစုကဝဲၤန့ၣ်ဘၣ်လၢပစုထီဘိ ပစုပမ့ၢ်လီၤတဲာ်လၢတၢ်ချၢန့ၣ် ပမ့ၢ်ထီဒါဝဲထီဒါဆၢက့ၤတန့ၢ်ဘၣ်မး. အဃိသတးန့ၣ် ပစုကဝဲၤဘၣ်လၢပစုဘၣ်တဘၣ်ဟ့ၣ်လီၤဘၣ်နီတဂၤစ့ၢ်ကီးဘၣ်. ဒီးသၢန့ၣ် ကညီကီၢ်စဲၣ်ကဘၣ်တၢ်ပာ်ပနီၣ်အီၤ ကညီကီၢ်ဘၣ်တၢ်ပာ်ပနီၣ်နီၤ. ဒီးလွံၢ်န့ၣ် ပှၤစံၣ်ညီၣ်တီနံၤဘူၣ်တီၢ်ဒၣ်ဝဲ, ဒီးပှၤကီၢ်ခိၣ် ပှၤခံဂၤတဂၤလၢအတၢ်ကတိၤလုၢ်ဒိၣ်ပှ့ၤဒိၣ်မ့ၢ်ဒၣ် ပကီၢ်ခိၣ်မၤဘၣ်စၢ်, ကီၢ်ခိၣ်မၤဘၣ်စၢ်န့ၣ် အဝဲတၢ်ကတိၤလုၢ်ဒိၣ်ပှ့ၤဒိၣ်အါမး ဘၣ်ဆၣ်သနာ်က့ဒီးပာ်ဖျါထဲတဘီလၢမ့ၢ်ဒၣ် တၢ်ပၢၢ်ဆၢအဂံၢ်အဘါန့ၣ်မ့ၢ်ကမျၢၢ်, အဃိ တဘၣ်ထီဒါကမျၢၢ်လၢကျဲနီတဘိတဂ့ၤ. ခီပညီစ့ၢ်န့ၣ် တၢ်ပၢၢ်ဆၢဂံၢ်ဘါန့ၣ်မ့ၢ်ဒၣ်ကမျၢၢ်လီၤ. ကမျၢၢ်န့ၣ်မ့ၢ်အိၣ်ဒီးနၤမ့ၢ်ပာ်ဂံၢ်ပာ် မ့ၢ်ဆီၣ်ထွဲနၤန့ၣ် တၢ်ဂံၢ်တၢ်ဘါအိၣ်လီၤ. အဃိသတးလၢတၢ်ထီဒါပှၤကမျၢၢ်ဂ့ၢ်ဝီခွဲးယာ်ခဲလၢာ်ခဲဆ့န့ၣ် မ့ၢ်သ့န့ၣ် ပမၤတၢ်ပၢၢ်ဆၢတဘၣ်မၤနီတဂၤ နီတမံၤ နီတခါဘၣ်. အဝဲန့ၣ်ပကီၢ်ခိၣ်မၤဘၣ်စၢ် တဲတ့ၢ်ဝဲဒီးနီၤ တၢ်ပၢၢ်ဆၢဂံၢ်ဘါန့ၣ်မ့ၢ်ကမျၢၢ် အဃိသတးတဘၣ်ထီဒါကမျၢၢ်လၢကျဲနီတဘိတဂ့ၤနီၤ. အဝဲမ့ၢ်ဒၣ်တၢ်ပၢၢ်ဆၢခိၣ်နၢ်အတၢ်ကတိၤန့ၣ်လီၤ. ဒီးပှၤသၢဂၤတဂၤ ပကီၢ်ခိၣ်ဘိမၠး, ကီၢ်ခိၣ်ဘိမၠးန့ၣ် အဝဲတၢ်ကတိၤတဲဝဲလၢ တၢ်သဘျ့န့ၣ်မ့ၢ်လၢပှၤဒုးတၢ်ဘူၣ်တဖၣ်အဂီၢ်လီၤ. အဃိသတးဒီး အဝဲဒ်ပှၤလၢဒုးတၢ်ဘူၣ်စ့ၢ်န့ၣ် နမ့ၢ်တဒုးတၢ်နထံကီၢ်တန့ၢ်ဘၣ်. ကီၢ်ကိးဘ့ၣ်ဒဲးန့ၣ် အိၣ်ဒီးထံကီၢ်န့ၣ် ခီဖျိလၢပျၢၤန့ၣ် ဒုးတၢ်ကိးဖုဒဲးလီၤမး. ခီဖျိဒုးတၢ်အဃိသတး တူၢ်သံအသးဟ့ၣ်လီၤသးလၢပှၤကလုာ်အဂီၢ်, တူၢ်သံတူၢ်ဆါသးအဃိသတးဒီး ဝဲလၢခံန့ၣ်န့ၢ်ဘၣ်က့ၤကီး အဃိသတးဒ်သိး ပကီၢ်ခိၣ်ဘိမၠးစ့ၢ်ကီးတဲဝဲလၢ ပှၤလၢဒုးတၢ်ဘူၣ်န့ၣ် ကီးတၢ်သဘျ့န့ၣ် ကန့ၢ်လၢပှၤဒုးတၢ်ဘူၣ်သ့ၣ်တဖၣ်အဂီၢ်လီၤ. စံးတၢ်န့ၣ် နဒုးအမ့ၢ်တဘူၣ်ဘၣ်န့ၣ် နမ့ၢ်ခီဆူသးနကဲလီၤကွံာ်နတၢ်သဘျ့န့ၢ်နီတဘျီမး. အဃိန့ၣ် ရ့ဒိၣ်လၢပကဘၣ်ဒုးတၢ်ကဘၣ်ဘူၣ်ပဘၣ်န့ၢ်ပခံကီၢ်န့ၣ်လီၤ. တၢ်ပှၤဆူညါတဂၤမ့ၢ်ဝဲဒၣ် ပသုးခိၣ်ကျၢၢ်ဘီကၠီၣ်ဟဲလီၤ. သုးခိၣ်ကျၢၢ်ဘီကၠီၣ်ဟဲန့ၣ် အဝဲထီဘိတဲဝဲဒၣ်လၢ ခ့မ့ၢ်အီၣ်နီၣ်န့ၣ် ကအီၣ်ဒၣ်ဝဲနီၤ. မ့မ့ၢ်လၢပဝဲကညီဖိန့ၣ် ဘံၣ်လီၤနၤတဂ့ၤ ခီပညီစ့ၢ်န့ၣ် ကညီဖိန့ၣ် နစုကဝဲၤန့ၣ် တဘၣ်ပာ်လီၤနီတဘျီတဂ့ၤ. ကဘၣ်အိၣ်လၢပစုထီဘိဒ်သိးပဒီသဒၢ တၢ်ကီတၢ်ခဲကန့ၢ်အဂီၢ် ဒ်ပသုးခိၣ်ကျၢၢ်ဘီကၠီၣ်ဟဲတဲဝဲအသိးနီၤ, ခ့မ့ၢ်အီၣ်နီၣ်န့ၣ် ကအီၣ်ဒၣ်ဝဲ ခီပညီ ဘီၣ်သိၣ်န့ၣ်တအီၣ်နီၣ်ဘၣ် အီၣ်တၢ်ဖံးတၢ်ညၣ်လီၤ. ဃိတဲလၢ ဘီၣ်သိၣ်မ့ၢ်အီၣ်နီၣ်န့ၣ် ကအီၣ်ဒၣ်ဝဲနာ်က့ဒီး ပဝဲကညီဖိန့ၣ် စုကဝဲၤန့ၣ် ပဘၣ်ပာ်လီၤတဂ့ၤ, ခီဘံၣ်လီၤနၤနီတဘျီတဂ့ၤ, ဘၣ်ပာ်လီၤစုကဝဲၤတဂ့ၤ, အိၣ်ပှၤလၢစုထီဘိလီၤနီၤ. ဒီးပခိၣ်ပနၢ်ဆူညါတဂၤမ့ၢ်ဒၣ် ပသုးခိၣ်ကျၢၢ် နၢၤဒါဘိမၠးလီၤနီၤ. အဝဲတၢ်ကတိၤတဲဒၣ်လၢ တၢ်သဘျ့န့ၣ် ပန့ၢ်ကလီအီၤတသ့ဘၣ်, ပဘၣ်ဒုးန့ၢ်အီၤလီၤ. ခီဖျိစ့ၢ်န့ၣ် freedom is not free မး တဲဝဲဒၣ်မး, တၢ်သဘျ့န့ၣ် တမ့ၢ်တၢ်လၢပဒိးန့ၢ်ဘၣ်ကလီအီၤသ့ဘၣ်. အဃိပဘၣ်ဒုးန့ၢ်အီၤ, ဘၣ်ဂီၤလီၤသွံၣ်ကၠီ, ဘၣ်ဟ့ၣ်လီၤက့ၤဂီၤ, ဒီးပဘၣ်ဒုးန့ၢ်ထဲထဲန့ၣ်မးဒီး ပကန့ၢ်က့ၤတၢ်သဘျ့န့ၣ်လီၤ. အဃိသတးတၢ်သဘျ့န့ၣ် တမ့ၢ်လၢပန့ၢ်ခီလီအီၤကသ့ဘၣ်, ပဘၣ်ဒုးန့ၢ်အီၤ အဃိသတးဒီး ပဒုးတၢ်ကဘၣ်ဘူးဒ်သိးအပၢ်တဲဝဲအသိး, ဒါကစၢ်န့ၣ်တဲဝဲဒၣ်လၢ တၢ်သဘျ့မ့ၢ်န့ၣ် ပှၤဒုး တမ့ၢ်ပန့ၢ်ကလီအီၤ ပဘၣ်ဒုးန့ၢ်အီၤလီၤ. အဃိသတးဒီး ပခိၣ်ပနၢ်တၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် ပခိၣ်ပနၢ်သ့ၣ်တဖၣ်မ့ၢ်လဲၤ မ့ၢ်ပိာ်ထွဲခဲလၢာ်ခဲဆ့န့ၣ် တၢ်သဘျ့န့ၣ်တကီဘၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤသုထီဘိတက့ၢ်.